တဘျီန့ၣ် အဝဲတဲဒၣ်လၢ လံာ်စီဆှံဟဲကဲထီၣ်အသးအဂ့ၢ်အကျိၤ, လံာ်စီဆှံလၢကဟဲက့ၤက့ၤဆူပကီၢ်ပယီၤအဂ့ၢ်န့ၣ်လီၤ. မ့မ့ၢ်လၢ လံာ်စီဆှံအံၤ ယွၤကလုၢ်ကထါလၢပှဲၤထီၣ်လံန့ၣ်, တၢ်ဂ့ၢ်ခံဘီတဘီန့ၣ်, ဆၢတနံၤတၢ်သးစဲလၢထူကလုၢ်ယွၤကထါ, အတၢ်သးစဲလၢကဖးဝဲဒၣ်ကစၢ်အကလုၢ်ကထါ ကမၤလိဝဲကစၢ်အကလုၢ်ကထါန့ၣ် မ့ၢ်တၢ်လၢအဆံးအစှၤဝဲ, ဒီးသးပ့ၤနီၣ်ကွံာ်ဝဲဒၣ် အလံာ်စီဆှံန့ၣ်လီၤ. ဒီးမိၢ်ပၢ်ဖံဖုတဲတ့ၢ်ဝဲဒၣ်ဒ်အံၤ, ဖိဒံခဲအံၤမ့ၢ်ဒ်လဲၣ်, ဖိသၣ်ခဲအံၤမ့ၢ်ဒ်လဲၣ်, တဂၤဂၤဃုဘူၣ်ဃုလဲ, ခံဂၤဂၤဃုဘူၣ်ဃုလဲ, သးပ့ၤနီၣ်အလံာ်စီဝဲ, ကဲပှၤကုာ်ကဲတနဲနဲ. ဖိဒံဖိသၣ်ခဲအံၤန့ၣ် သးပ့ၤနီၣ်ကွံာ်အလံာ်စီဝဲ, အခီပညီန့ၣ် အဝဲတဲဒၣ်သးပ့ၤနီၣ်ဝဲ, မၤဝဲထါယၤဆၢကတီၢ်န့ၣ်, လံာ်, ပှၤကညီအလံာ်ယၤန့ၣ် သရၣ်ဝံတဟဲစိာ်ဒံးဘၣ်. မိၢ်ပၢ်ဖံဖုမၤတ့ၢ်ဝဲထါခါန့ၣ် လၢဟးထီၣ်လၢဘၤဘူၤလိၣ်ဟဲတဆီတဆီဖဲန့ၣ်အဆၢကတီၢ်, ဒီးမၤဝဲဒၣ်န့ၣ် ဖဲကစၢ်ခရံာ်ဒၣ်လဲာ် တဟဲလီၤလၢဟီၣ်ခိၣ်ချၢဒံးဘၣ်. အဝဲအံၤ, ဒီးတဲဒၣ် ဖိဒံခဲအံၤမ့ၢ်ဒ်လီၤ, ဖိသၣ်ခဲအံၤမ့ၢ်ဒ်လီၤ, တဂၤဂၤဃုစံၣ်လီၤပျီ, ခံဂၤဃုစံၣ်လီၤပျီ, သးပ့ၤနီၣ်အလံာ်ကွဲၤကီၢ်, ကဲပှၤကုာ်လီၤစိၤလီၤထီ. ဖိဒံဖိသၣ်ခဲအံၤဃုဒၣ်တၢ်မၤလၢအညီလီၤ. တတိဝဲဒၣ်ပှၢ်ကျါ, တကူၣ်ဝဲခုၣ်အသီအသီ, တတိဝဲဒၣ်တီယါအံၤဘၣ်. မ့မ့ၢ်တခီဟးမၤဝဲဒၣ်တၢ်မၤလၢစံၣ်လီၤပျီ, လၢပှၤစုထံခီၣ်ထံး လၢပှၤ company လၢတၢ်ဖံးတၢ်မၤဒ်အဃိန့ၣ်, သးပ့ၤနီၣ်အလံာ်ကွဲၤကီၢ်အဃိန့ၣ် ကဲပှၤကုာ်လီၤစိၤလီၤထီလီၤ. ဖိဒံခဲအံၤသူၣ်သပ့ၤ, ဖိသၣ်ခဲအံၤသးသပ့ၤ, တဂၤဂၤဃုကျိၣ်ဃုစ့, ခံဂၤဃုကျိၣ်ဃုစ့, သးပ့ၤနီၣ်အလံာ်ကွဲၤစ့, ကဲပှၤကုာ်အ့စိာ်အ့န့ၣ်. အဝဲအံၤထါတခါအံၤန့ၣ် အိၣ်ပာ်စၢၤလၢပျၢၤလံ, ဒီးယလဲၤမၤန့ၢ်လၢဖုခၣ်စူၤအအိၣ်လၢ အန့ၣ် ကွံလါ, လၢထံဝါထၣ်ကွံလါဘၣ်န့ၣ်, အဝဲ ဖုခၣ်စူၤန့ၣ် အဝဲ ဟဲဟ့ၣ်တၢ်ကစီၣ်လၢနံၣ်ထီၣ်သီဆၢကတီၢ်န့ၣ် ယကွဲးကူအတၢ်, ဒီးအဝဲတဲဒၣ်ဒီး မိၢ်ပၢ်ဖံဖုတဲဒၣ်, လံာ်မဲာ်ဖျၢၣ်တမ့ၢ်အအံၤ, လံာ်မဲာ်ဖျၢၣ်လၢခံအိၣ်ဒံး, လံာ်မဲာ်ဖျၢၣ်တဘၣ်ဟံးက့ၤ, ဟံးက့ၤလၢလံာ်ထူလံာ်စ့, လံာ်စီဝဲ, လံာ်ကွဲၤကီၢ်, လံာ်ကွဲၤစ့န့ၣ် တမ့ၢ်ပလံာ်မဲာ်ဖျၢၣ်ဘၣ်. လ့ၤတက့ၤဖိသ့ၣ်လုၢ်သ့ၣ်တဘၣ်ဟံးက့ၤတဂ့ၤ. လံာ်လၢခံအိၣ်ဒံးကဟဲဝဲဒၣ်, အဃိဒီးဟံးက့ၤလၢလံာ်ထူလံာ်စ့, လံာ်ပာ်ယွၤလံာ်ထူလံာ်စ့ တတုၤက့ၤပှၤအိၣ်တသ့, လံာ်ထူလံာ်စ့လံာ်ပာ်မီၤ တတုၤက့ၤပှၤအိၣ်တညီ, မုၢ်ကအိၣ်ဝဲတနံၤသုလံာ်န့ၣ်ကဟဲက့ၤလၢသုအိၣ်လီၤ. တတုၤက့ၤသုန့ၣ် လ့ၤတက့ၤအိၣ်တညီဘၣ်, ကတုၤဝဲဒၣ်သပှၢ်ကတၢၢ်န့ၣ်လီၤ. လံာ်ထူလံာ်စ့လံာ်ပာ်ယွၤ, လံာ်လီၢ်မၢ်ဖျါလၢကိၢ်လၢ်, လံာ်ပာ်ယွၤလံာ်ထူလံာ်စ့, လံာ်လီၢ်မၢ်ဖျါလၢပူၤဒ့, လံာ်ထူလၢပာ်ယွၤဟ့ၣ်လီၤ, လံာ်စ့လၢပာ်ယွၤဟ့ၣ်လီၤ, မိၢ်သံတစိၤတတုၤဃီၤ, ပၢ်သံတစိၤတတုၤဃီၤ, ဘၣ်လၢပူၤဒ့ဝါအတီၢ် ပ့ၤတဒဲးခးတၢ်ကပီၤ. ပူၤဒ့ဝါဟဲစိာ်က့ၤတၢ်သးခုကစီၣ်ဘျီန့ၣ်, ပကီၢ်ပယီၤတဘ့ၣ်အံၤ ကပီၤထီၣ်, ကပီၤထီၣ်လံ. ပှၤကညီန့ၣ်လၢညါန့ၣ်လီၤဂာ်ဒ် ဂီၤဖံးလၢပှၢ်ပူၤဒီးတဲဒၣ်, ပျံၤတၢ်, အါ နလဲၤတဘျီန့ၣ် ဆါမးဆါလီၤ, ဆါတဘျီဒီးဃီလီၤ. အဃိဒီး ဘၣ်ဆၣ်သနာ်က့န့ၣ် ဖုသၣ်ပၠူၣ်ကဲထီၣ်တၢ်ကပီၤအဆိကတၢၢ် ဒွဲၣ်ကပီၤထီၣ်ဝဲဒၣ် ကီၢ်ပယီၤတဘ့ၣ်အံၤ, ဒီးပကီၢ်တဘ့ၣ်န့ၣ် ဟဲကပီၤထီၣ်လံ. ကီၢ်ဘူၣ်လၢမုၢ်နုာ်ကဟဲ, ကီၢ်လၢ်လၢမုၢ်နုာ်ကဟဲ, ဟဲစိာ်လံာ်မဲာ်ထံသၣ်ဖဲ, ဟဲစိာ်လံာ်မဲာ်သၣ်ထံဖဲ, သိၣ်လိယုၢ်သရၣ်ကဟဲ, သိၣ်လိယုၢ်သမါကဟဲ, ကိးဂၤမၤလိသ့ဖးကွဲး, တၢ်မၢကုၢ်မၢဃာ်ပူၤဖျဲး. ပမ့ၢ်မၤလိသ့ဖးကွဲး, ပလံာ်ကညီကျိာ်, ဒီးပလံာ်စီဆှံ လၢအမ့ၢ်ဝဲဒၣ် လံာ်ထူလံာ်စ့လံာ်ပာ်ယွၤအံၤန့ၣ်, ပကပူၤဖျဲးဒီးတၢ်မၢကုၢ်မၢဃာ်န့ၣ်လီၤ. အဝဲအံၤတၢ်ဂ့ၢ်တၢတဘီ, တၢ်ဂ့ၢ်တၢတဘီ အိၣ်ထီၣ်လီၤန့ၣ်, အဝဲ ဟဲဒီးသိၣ်လိက့ၤပှၤကညီသ့ၣ်တဖၣ်လီၤ. သိၣ်လိက့ၤပှၤကညီသ့ၣ်တဖၣ်, ဒီးပတတဲလၢအသေးစိတ်လၢၤဘၣ်နီၤ. မ့မ့ၢ်သရၣ်မ့ၢ်စံၣ်တခီ ထုးထီၣ်ဝဲဒၣ်ကညီစှီၤအလံာ်စီဆှံ ဖဲ 1853 အနံၣ်န့ၣ်လီၤ. အဝဲပှၤကညီအလံာ်စီဆှံအိၣ်ထီၣ်ဝဲဒၣ် ဖဲဒၣ်လီၤ 1853 အနံၣ်န့ၣ်လီၤ. ဒီးလံာ်စီဆှံအိၣ်ထီၣ်ဖဲန့ၣ်န့ၣ် ပဝဲဆီဒၢတၢ်အိၣ်ဖှိၣ်စ့ၢ်ကီး အိၣ်ထီၣ်ဝဲဒၣ် စးထီၣ်ဖဲ 1855 ဒံး, လံာ်စီဆှံကဲထီၣ် 2 နံၣ်ဝံၤဘျီန့ၣ် ပမိၢ်ဆီဒၢတၢ်အိၣ်ဖှိၣ် အိၣ်ထီၣ်ဝဲဒၣ် 2 နံၣ်ပှဲၤဒီးအဝဲအိၣ်ထီၣ်ဝဲဒၣ်ဖဲန့ၣ်န့ၣ်လီၤ. အဃိဒီးအဝဲအံၤ ပဝဲပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးမိၢ်ပၢ်ဖံဖုတဲတ့ၢ်ဝဲဒၣ်ထါဒ်အံၤ, ဖုထီၣ်လၢထူကဟဲက့ၤ, သါထီၣ်လၢယွၤကဟဲက့ၤ, တနံၤနံၤထူတဟဲက့ၤ, ခံနံၤနံၤယွၤတဟဲက့ၤ, ကွၢ်လီၤတၢ်လၢဟံၣ်ကိာ်ဒ့, ပျုၤက့ၤအည့တဲာ်တသ့. အါ ကစၢ်ခရံာ်ကဟဲက့ၤလီၤ, အါ ကစၢ်ခရံာ်ကဟဲက့ၤလီၤ, တနံၤနံၤအီၤတဟဲက့ၤ, ခံနံၤနံၤအီၤတဟဲက့ၤ, အါ ကွၢ်လီၤတၢ်ဆူဟံၣ်ကိာ်ဒ့, ပျုၤက့ၤအည့တဲာ်တသ့. အါ မိၢ်ပၢ်ဖံဖုသံဝဲဒၣ်, ပျုၤ, အဝဲသံဝဲဒၣ်တစိၤဘၣ်တစိၤ, သံဝဲဒၣ် တစိၤဘၣ်တစိၤ တစိၤဘၣ်တစိၤ, ဒီးတုၤမုၢ်မဆါတနံၤ ကစၢ်လၢပကွၢ်လၢ်အကျဲန့ၣ် တဟဲဒံးဘၣ်. ဘၣ်မနုၤတဟဲလဲၣ်, ဒီးမိၢ်ပၢ်ဖံဖုတဲကဒီးဝဲ, တပှီၤခိၣ်လၢဂုၢ်သီဝံ, တပှီၤလၢ်လၢဂုၢ်သီဝံ, ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး, တၢ်ဟဲက့ၤဘူၣ်မ့ၢ်ကလံၤ, လဲၤတရံးမူခိၣ်ခီၣ်ထံး. ကစၢ်ယွၤကဟဲက့ၤလီၤန့ၣ် ကွၢ်ဝဲဟီၣ်ခိၣ်တဘ့ၣ်ဘၣ်အၢထဲဟီၣ်ခိၣ်အဃ့ၢ်မူလီၤ. အိၣ်ဒၣ်ထဲပှၤအဲၣ်ကလုာ်ကလိၤ, အိၣ်ဒၣ်ထဲပှၤအဲၣ်တၢ်ကျိၣ်တၢ်စ့, အိၣ်ဒၣ်ထဲပှၤသူၣ်လီသးကွံဟီၣ်ခိၣ်တဘ့ၣ်, တၢ်သူၣ်လီသးကွံ, ကျိၣ်စ့အိၣ်, တၢ်ကျိၣ်တၢ်စ့, မၤကမၣ်မုၣ်ကမၣ်ခွါ, လဲၤကနိၤလဲၤကပၤ, အိၣ်မူဒ်ဖဲဒၣ်အသးအဃိဒီး, ကစၢ်ယွၤဟဲလီၤတဘူၣ်ဘၣ်. လၢဟဲလီၤတဘူၣ်ဒံးအဃိန့ၣ် အဝဲတဲဒၣ်တၢ်ဟဲက့ၤဘူၣ်မ့ၢ်ကလံၤ, လဲၤတရံးမူခိၣ်ခီၣ်ထံး, ဒီးကစၢ်ယွၤန့ၣ်ဆှၢဝဲဒၣ်, ဆှၢလီၤဝဲဒၣ်ဆိကတၢၢ်လၢအမ့ၢ်ဝဲဒၣ် လံာ်စီဆှံန့ၣ်လီၤ. အဃိဒီးလံာ်စီဆှံ ဟဲပာ်လၢမဲာ်ညါ, လံာ်စီဆှံဟဲဝံၤဒီးပှၤမ့ၢ်ဃၣ်လိာ်က့ၤပှၤသးဒီး, အဝဲအံၤကစၢ်ယွၤကဟဲက့ၤဝဲဒၣ်န့ၣ်လီၤ. ကွၢ်လီၤတၢ်လၢပီၣ်လဲၣ်ဝၤ, ကိၣ်လၢ်ဟဲဒိကဘီယၤ, ကွၢ်လီၤတၢ်ဆူပီၣ်လဲၣ်ပူၤ, ကိၣ်လၢ်ဟဲဒိကဘီထူ, အဝဲဖဲ စိၤဆၢကတီၢ်ဖဲန့ၣ်န့ၣ် ကိၣ်လၢ်ဝါဟဲစိာ်က့ၤတၢ်သးခုကစီၣ်, ဟဲစိာ်က့ၤန့ၣ် ပှၤလၢလံာ်စီဆှံ, ဘၣ်ဆၣ်သနာ်က့တဟဲလၢကီၢ်ပယီၤဘၣ်. လဲၤဝဲဒၣ်လၢကိၣ်လၢ်သူကီၢ်, ဒီးသရၣ်ယူဒၤသးလဲၤဆူကိၣ်လၢ်သူကီၢ်, ကိၣ်လၢ်သူတတူၢ်လိာ်အီၤအဃိန့ၣ်, တဲဝဲဒၣ်, ပၢ်ယွၤဆၢထူနါတိာ်စ့, ကဘီယၤအခိၣ်ဝ့ၢ်က့ၤ, ပၢ်ယွၤဆၢထူနါတိာ်ဘီ, ကဘီယၤအခိၣ်ဝ့ၢ်ဃီ. လၢညါန့ၣ် ကိၣ်လၢ်ဝါအဃဲၣ်န့ၣ် ထီထီၣ်ဝဲဒၣ်လၢအတရံးန့ၣ်, ထးကရံးန့ၣ် ထီထီၣ်ဝဲဒၣ်လၢစ့, ထီထီၣ်ဝဲဒၣ်လၢတိာ်ဘီဒီးတဲဒၣ်, အန့ၣ် ပၢ်ယွၤဆၢထူနါတိာ်စ့, ကဘီယၤအခိၣ်ဝ့ၢ်က့ၤ, ပၢ်ယွၤဆၢထူနါတိာ်ဘီ, ကဘီယၤအခိၣ်ဝ့ၢ်ဃီ. ဒီးကိၣ်လၢ်သူတတူၢ်လိာ်ဝဲဒၣ်တၢ်သးခုကစီၣ်အဃိန့ၣ်, သရၣ်ယူဒၤသး ဃၣ်ကဒါက့ၤ ဒီးက့ၤဝဲကဘီလၢအဟဲက့ၤဆူကီၢ်ပယီၤတဘ့ၣ်န့ၣ်လီၤ. ဒီးဟဲက့ၤဝဲဒၣ်ဆူကီၢ်ပယီၤပူၤ, ဒီးဖဲန့ၣ်န့ၣ် ဟဲက့ၤစိာ်န့ၢ်ပှၤလၢတၢ်သးခုကစီၣ်, ဒီးမၤမူထီၣ်ဂဲၤထီၣ်ဝဲဒၣ်ကီၢ်ပယီၤတဘ့ၣ်န့ၣ်လီၤ. အဝဲအံၤ လံာ်စီဆှံ ပတတဲအါက့ၤစ့ၢ်လီၤနီၤ, ပတဲလီၤထဲန့ၣ်လီၤ. ဒီးပကကွၢ်က့ၤလၢတၢ်မူထီၣ်ဂဲၤထီၣ်လံ, ဒီးမုၢ်န့ၣ်အိၣ်ကတီၢ်လၢမူခိၣ်အသးကံၢ်ပူၤ, ဒီးတနံၤဒီးတနံၤညါ ဃၣ်ဃၣ်တလဲၤလီၤဘၣ်လီၤ. ဒီးဒ်သိးယွၤကနၣ်ပှၤကညီအကလုာ်ဒီး, ဒီးဒ်သိးယွၤကကနၣ်ပှၤကညီအကလုာ်ဒီး, လၢသီမ့ၢ်ဂ့ၤ, လၢခံမ့ၢ်ဂ့ၤ, မုၢ်တနံၤဒ်သိးဒ်န့ၣ်အသိးတအိၣ်ဘၣ်. အဂ့ၢ်ဒ်အံၤ, ယွၤဒုးတၢ်လၢအံၣ်စရ့လးအဂီၢ်လီၤ. ကစၢ်ယွၤ, ဒီးဒ်သိးယွၤကကနၣ်ပှၤကညီအကလုာ်, ကစၢ်ယွၤန့ၣ်ကနၣ်ဝဲဒၣ်ပှၤကညီအကလုာ်, ဒီးတၢ်မ့မ့ၢ်တၢ်မ့ၢ်တၢ်တီတၢ်လၢပပာ်ဂံၢ်ပာ်ဘါအီၤသပှၢ်ကတၢၢ်န့ၣ်, ကစၢ်ယွၤဒိကနၣ်ပှၤကညီအကလုာ်, ဒီးတုၤဒၣ်လဲာ်လၢမၤတၢ်လီၤလးလၢမုၢ်အိၣ်ကတီၢ်, မုၢ်အိၣ်ကတီၢ်လါအိၣ်ကတီၢ်န့ၣ် တမ့ၢ်တၢ်အဘီၣ်သလီၤဘၣ်လီၤ. ဒီး 12 န့ၣ်တဲဒၣ် ယွၤအကလုၢ်ကထါအံၤ လီၤဂာ်ဒီးထူန့ၣ်တဲဒၣ်, ကစၢ်အကလုၢ်ကထါတုၤနမ့ၢ်မၤန့ၢ်န့ၣ် လီၤဂာ်ဒီးထူန့ၣ်တဲဒၣ်. ဒီး 13 န့ၣ်တဲဒၣ် ယွၤအကလုၢ်ကထါအံၤလီၤဂာ်ဒီးကနဲစီ, တုၤမ့ၢ်နရူးအီၤ နတိၢ်န့ၢ်အီၤ နမၤန့ၢ်အီၤန့ၣ်, တၢ်လၢကစၢ်အကလုၢ်ကထါန့ၣ် ဆၢဒိၣ်မး, လီၤဂာ်ဒ်ကနဲစီန့ၣ်. 14 န့ၣ် ယွၤအကလုၢ်ကထါလီၤဂာ်ဒီးမ့ၣ်အူဒၢ, လီၤဂာ်ဒီးမ့ၣ်အူဒၢ. ထါစံးထီၣ်ပတြၢၤ 119 အဆၢဖိ 105, နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ဒီးကစၢ်ယွၤကလုၢ်ကထါန့ၣ် တုၤမ့ၢ်နဖးအီၤနမၤလိအီၤန့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကွဲးအသးလၢယွၤအသးစီဆှံအဃိန့ၣ်, အဝဲဂ့ၤလၢသိၣ်လိတၢ်အဂီၢ်, ဃၣ်လိာ်တၢ်အဂီၢ်, နကျဲတဘၣ်န့ၣ် အဝဲဃၣ်လိာ်ဝဲ, နပာ်ထီၣ်ထီနသးန့ၣ် အဝဲဒုးနၢ်ပၢၢ်နၤ ဒုးဆီၣ်လီၤနၤ, နဆိကမိၣ်ဒိၣ်လီၤနသးရဲန့ၣ် ဒုးသ့ၣ်ညါနၤ ဒုးနၢ်ပၢၢ်နၤ, အဝဲဃၣ်လိာ်က့ၤတၢ်, ဒီးဒုးလၢထီၣ်တၢ်လၢလၢပှဲၤပှဲၤန့ၣ်လီၤ. 2 တံၤမသ့း အဆၢဒိၣ် 3 အဆၢဖိ 16, 17, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်ဒီး ကအိၣ်ကကတဲာ်ကတီၤအသးလၢလၢပှဲၤပှဲၤ လၢကယဲၢ်တၢ်မၤတမံၤလၢ်လၢ်အဂီၢ်လီၤ. အဝဲအံၤလံာ်စီဆှံလီၤ. အဃိန့ၣ် လံာ်စီဆှံမ့ၢ်တၢ်လုၢ်ဒိၣ်ပှ့ၤဒိၣ်, လံာ်စီဆှံမ့ၢ်ယွၤအကလုၢ်ကထါ, လံာ်စီဆှံမ့ၢ်ယွၤအကလုၢ်ကထါအပူၤအိၣ်ဒီးတၢ်မူ, ယွၤအကလုၢ်ကထါအပူၤအံၤအိၣ်ဒီးတၢ်စိတၢ်ကမီၤလီၤ. တုၤမ့ၢ်နဖးအီၤ, တုၤမ့ၢ်နမၤလိန့ၢ်အီၤန့ၣ် ကဲထီၣ်တၢ်သူၣ်မံသးမုာ်လၢနဂီၢ်န့ၣ်လီၤ. လံာ်စီဆှံလၢကျိာ်ခဲလၢာ်အဂီၢ် ကအိၣ်ထီၣ်ဝဲအဂီၢ်န့ၣ်, ဘၣ်တၢ်ဒုးအိၣ်ထီၣ်ဝဲဒၣ်ကရၢတဖု, ဘၣ်တၢ်ဒုးအိၣ်ထီၣ်ဝဲကရၢတဖုဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဝဲဖဲ 1940 နံၣ်, လါမၢ်ၡး 7 သီ, ဒီးဖဲန့ၣ်န့ၣ် အဝဲသ့ၣ်အိၣ်ဖှိၣ်ဝဲဒီး လၢကဒုးကဲထီၣ်ဝဲဒၣ် လံာ်စီဆှံအံၤလၢကျိာ်ကိးကလုာ်ဒဲးအဂီၢ်န့ၣ်လီၤ. မ့မ့ၢ်ဖဲ 1923 နံၣ် လါယူၤလံ 12 သီန့ၣ်, အဝဲအံၤသရၣ်ယူဒၤသၣ် ကွဲးကျိာ်ထံဝဲလံာ်စီဆှံအသီတကတြူၢ်, ဒီးအလီၢ်လံၤတကတြူၢ် လၢပယီၤကျိာ်န့ၣ်လီၤ. အဝဲအံၤစးထီၣ်ဝဲတဆီဘၣ်တဆီ ပှၤကွဲးကျိာ်ထံက့ၤလၢကလုာ်ဂၤအကျိာ်သ့ၣ်တဖၣ်ခဲလၢာ်ခဲဆ့, ဒီးသရၣ်ယူဒၤသၣ်စ့ၢ်ကီး ကွဲးကျိာ်ထံဝဲလၢပယီၤကျိာ် ဖဲ 1923 နံၣ် လါယူၤ 12 သီန့ၣ်လီၤ. မ့မ့ၢ်သရၣ်ဝံတဂၤန့ၣ် ဒုးကဲထီၣ်ဝဲဒၣ်ပှၤကညီအလံာ်, ပဝဲပှၤကညီအလံာ်န့ၣ် လၢညါအိၣ်ဝဲဒၣ်လံာ်စီဝဲၢ်, လံာ်ကွဲၤကီၢ် ဒီးလံာ်ကွဲၤစ့သ့ၣ်တဖၣ်လီၤ. လံာ်သ့ၣ်တဖၣ်န့ၣ် ဘၣ်ကွဲးဒ်သိးတရူးကျိာ်, နဘၣ်ကွဲးလၢတဖီခိၣ် နဘၣ်ကွဲးကလီၤဒံး. ပလဲၤထီၣ်တၢ်မၤလိလၢအမ့ၢ်ဝဲဒၣ် လံာ်စီဝဲၢ် သရၣ်လၢသိၣ်လိပှၤ, ပကွဲးအီၤ ခဲအံၤဒီး ယကွဲးကွဲးယသးပ့ၤနီၣ်ဘၣ်ယသး, ဒီးလံာ်စီဝဲၢ်လံာ်သ့ၣ်တဖၣ်န့ၣ် အဝဲပှၤဖးအီၤတမံၤ, ကါခီၣ်ထံးန့ၣ် အဝဲမၤဝဲဒၣ်ကါဒံၣ်ဒၣ်, ခါကဝီၤန့ၣ် ခလယါ, ဂၤကျၢၢ်လီၤန့ၣ် ဂၤဒူ, ဒ်န့ၣ် လၢပဖိသၣ်အခါ ပမၤလိဘၣ်, ဒၣ်ကဒါန့ၣ် တၢ်ဘီ, အဃိဒီး မၤန့ၢ်သါန့ၣ် မၤတၢ်လူ ဒ်န့ၣ်စ့ၢ်ကီးလီၤ. လံာ်စီဆှံ လံာ်ဝဲန့ၣ်န့ၣ် ဘၣ်တၢ်သိၣ်လိပှၤ, ဒီးပမၤလိအီၤဝံၤလီၤဒီး လံာ်ဝဲန့ၣ်တမ့ၢ်ပလံာ်ဘၣ်, တမ့ၢ်ပလံာ်ဘၣ်. ပဘၣ်ဟံးန့ၢ်က့ၤလံာ်လၢအမ့ၢ်ဝဲဒၣ် ပလံာ်လၢကိၣ်လၤဝါက့ၤစိာ်န့ၣ်, က့ၤစိာ်ပတၢ်န့ၣ်လီၤ. အဃိဒီး သရၣ်ဝံသ့ၣ်တဖၣ် ဟဲဝဲစိာ်ဝဲတၢ်သးခုကစီၣ်, ဟဲစိာ်ဝဲတၢ်သးခုကစီၣ်ဒီး ပှၤလၢအအိၣ်လၢတၢ်ကြဲး ပဖုတဂၤ, ဖုတဂၤန့ၣ်တဲဒၣ် သုဝဲကိၣ်လၤဝါရၢန့ၣ် သုက့ၤစိာ်ပလံာ်, အဃိဒီးလံာ်ဝဲန့ၣ်န့ၣ် တုၤခဲအံၤပမၤတန့ၢ်ဒံးဘၣ်, သုဘၣ်ဟဲက့ၤစိာ်ကဒါက့ၤန့ၢ်ပှၤလီၤ. အဝဲတဲဝဲတၢ်စံၣ်စိၤတဲစိၤ, တၢ်ဒိးတဲာ်မၤဒီးလုၢ်လၢထးတဘီန့ၣ် ကိၣ်လၤဝါဝဲန့ၣ် အမဲာ်ချံတကျိာ်ဘၣ်သး, ဖုးဘၣ်သး, အဘျီဖဲန့ၣ်န့ၣ် အတၢ်စံၣ်စိၤတဲစိၤ မၤဝဲအထးအီၣ်ထး လီၤတံၢ်လီၤဆဲးအဃိဒီး ကိၣ်လၤဝါန့ၣ် ညဲတန့ၢ်ဘၣ်. ဒီးကိၣ်လၤဝါန့ၣ်ဘၣ်က့ၤဝဲ, က့ၤဝဲဒီး ဘၣ်ထုးထီၣ်ဝဲဒၣ်လံာ်ပှၤကညီသ့ၣ်တဖၣ်ဝံၤဒီး မၤလိအသးဒီးဟဲစိာ်န့ၢ်ဝဲဒၣ် ပဝဲပှၤကညီသ့ၣ်တဖၣ်, ဒီးသရၣ်ဝံ ဒုးအိၣ်ထီၣ်ဝဲဒၣ်ပှၤကညီအလံာ်ဖဲ 1831 နံၣ်, လါယူၤထီၣ် 25 သီအနံၤန့ၣ်လီၤ. ဒီးတကလုာ်ညါအလိၤတက့ၢ်န့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါဒီးထုကဖၣ်ဆိတၢၢ်န့ၣ်လီၤ. တနံၤညါအံၤ ပကမၤလိတၢ်ဂ့ၢ်အီၤန့ၣ် ခံဘီဖိလီၤ. ခံဘၣ်လီၤ. တၢ်ဂ့ၢ်ခိၣ်တီမ့ၢ်ဝဲဒၣ် လံာ်စီဆှံလၢပှဲၤထီၣ်လံ. လံာ်စီဆှံန့ၣ် လၢပှဲၤထီၣ်တဆီဘၣ်တဆီလံ. လံာ်ဝံယၡါယၤ 34 မ့ၢ်ကဲ ယဆိကမိၣ်လၢသုကဒိကနၣ် ဘၣ်ဆၣ်ယကဖးကဒီးသုအသီတဝီလီၤ. ဃုတၢ်လၢယွၤအလံာ်ပူၤ ဒီးဖးတၢ်တက့ၢ်. တဟါမၢ်ဘၣ်နီတမံၤဘၣ်. တၢ်လၢအဂိၢ်မီၢ်တအိၣ်ဘၣ်န့ၣ် တအိၣ်ဘၣ်နီတဘ့ၣ်ဘၣ်. အဂ့ၢ်ဒ်အံၤ, ယထးခိၣ်မၤလိာ်တၢ်န့ၣ်, ဒီးအသးဒုးန့ၢ်, အသးန့ၣ်ဒုးအိၣ်ဖှိၣ်အီၤလီၤ. အဝဲဒၣ်ဖးတၢ်လၢယွၤအဂီၢ်စ့ၢ်ကီး, ဒီးအစုနီၢ်ဖးအဆၢလၢပျံၤအဂီၢ်လီၤ. ကန့ၢ်သါအီၤလီၤထူလီၤယိာ်လီၤ. အစိၤစိၤအဃၣ်ဃၣ်ကအိၣ်ဝဲဆိးဝဲဖဲန့ၣ်လီၤ. ကစၢ်ယွၤအကလုၢ်ကထါန့ၣ် နမ့ၢ်ဖးဖဲန့ၣ်န့ၣ် တၢ်လၢအကမၤအသးလၢဆူညါမ့ၢ်ဂ့ၤ, တၢ်မၤတ့ၢ်လံအသးသ့ၣ်တဖၣ်န့ၣ် တဟါမၢ်ဘၣ်, အိၣ်လၢထီၣ်ပှဲၤထီၣ်ဝဲဒၣ်ခဲလၢာ်လီၤ. အဃိဒီးတနံၤညါအံၤ လံာ်စီဆှံအမုၢ်နံၤ, အဃိဒီး ပကဒုးနၢ်ပၢၢ်လိာ်သကိးပသးလၢလံာ်စီဆှံအဂ့ၢ်တဆံးတက့ၢ်န့ၣ်လီၤ. တၢ, လံာ်စီဆှံအတၢ်ကတိၤလၢယွၤ, အခီပညီန့ၣ် လံာ်စီဆှံန့ၣ်တဲဒၣ် ယွၤ, ယွၤန့ၣ် အိၣ်ဝဲဒၣ် 1885 ဘျီန့ၣ်လီၤ. လံာ်စီဆှံအတၢ်ကတိၤပှၤကညီ, ပှၤကညီ, ပှၤကညီန့ၣ် အဝဲအိၣ်ဝဲဒၣ် 2576 ဘျီန့ၣ်လီၤ. ယွၤအတၢ်အၢၣ်လီၤ, ယအၢၣ်လီၤသု, ယကအိၣ်ဒီးသု, ယကလဲၤတၢ်ဒီးသု, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ကစၢ်ယွၤအၢၣ်လီၤတၢ်န့ၣ် အိၣ်ဝဲဒၣ် 1260 ဘျီန့ၣ်လီၤ. ယွၤအတၢ်ကတိၤ, ကစၢ်ယွၤကတိၤတၢ်ဒီး စီၤမိၤၡ့, ကစၢ်ယွၤကတိၤတၢ်ဒီး ဝံအ့လံယၤ, ကစၢ်ယွၤကတိၤတၢ်ဒီး ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ် 6468 ဘျီန့ၣ်လီၤ. ဒီးလံာ်စီဆှံ ဒုးနၢ်ပၢၢ်ပှၤတဲဒၣ် ကစၢ်ခရံာ် ကစၢ်ယွၤတဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, ယစံးဘၣ်တဲဘၣ်သုတီတီလိၤလိၤ, ဘုချံတဖျၢၣ်မ့ၢ်တလီၤတဲာ်အုၣ်သုဘၣ်ဒီး သးထီၣ်တသ့ဘၣ်. သုမ့ၢ်အိၣ်လၢယပူၤ ယကလုၢ်ကထါမ့ၢ်အိၣ်လၢသုပူၤ, သုဖဲဒၣ်သုသးသုကဃ့ သုကန့ၢ်ဘၣ်လီၤ. ကစၢ်ခရံာ် ကစၢ်ယွၤတဲဒၣ် ယစံးဘၣ်တဲဘၣ်သုတီတီလိၤလိၤ တီတီလိၤန့ၣ် အိၣ်ဝဲဒၣ် 77 ဘျီန့ၣ်လီၤ. ကစၢ်ခရံာ်မၤဘျါက့ၤဝဲဒၣ်ဘၣ်ဆါ လၢဟဲလီၤလၢဟီၣ်ခိၣ်ချၢအဆၢကတီၢ်န့ၣ် အိၣ်ဝဲဒၣ် 237 ဘျီန့ၣ်လီၤ. ကစၢ်ခရံာ်အတၢ်မၤလီၤလးတဖၣ်, ကစၢ်ခရံာ်အတၢ်မၤလီၤလးတဖၣ်န့ၣ် အိၣ်ဝဲဒၣ် 97 ဘျီ, 97 ဘျီ, အခီပညီန့ၣ် မၤဂၢၢ်ထီၣ်က့ၤဝဲဒၣ်ကလံၤမုၢ်လီၤ, မၤထံန့ၣ် ဒုးကဲထီၣ်ဝဲဒၣ်လၢစပံးထံ, ဒီးကိၣ်ယဲၢ်ဖျၢၣ်ညၣ်ခံဘ့ၣ် တၢ်လီၤလးဒ်သိးဘၣ်နီၤ, အိၣ်ဝဲဒၣ် 97 ဘျီန့ၣ်လီၤ. ကစၢ်ခရံာ်မၤမူထီၣ်က့ၤဝဲဒၣ် ပှၤကညီန့ၣ် အိၣ်ဝဲဒၣ်သၢဘျီန့ၣ်လီၤ. တၢ်အဒိအတဲာ်လၢအပာ်ဖျါထီၣ်ဝဲ အခီပညီန့ၣ် ချၢၣ်ဒၢမ့ၢ်ဂ့ၤ, စပံးမုၢ်မ့ၢ်ဂ့ၤ, အဝဲဟ့ၣ်ဝဲတၢ်အဒိအတဲာ်လၢဖိသဒါမ့ၢ်ဂ့ၤ, တၢ်အဒိအတဲာ်ဒ်သ့ၣ်တဖၣ်န့ၣ် အိၣ်ဝဲဒၣ် 38 ခါန့ၣ်လီၤ. လံာ်စီဆှံပာ်ဖျါထီၣ်ယွၤအတၢ်အဲၣ်, ကစၢ်ခရံာ်, လံာ်စီဆှံန့ၣ်ပာ်ဖျါထီၣ်ဝဲဒၣ်ပှၤကညီန့ၣ် ကစၢ်ယွၤအဲၣ်အီၤန့ၣ်, ဖျါဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, ဒီးကစၢ်ယွၤဒိ, ကစၢ်ယွၤဒိကနၣ်ပှၤကညီအကလုၢ်, ကစၢ်ယွၤန့ၣ် ဒိကနၣ်ပှၤကညီအကလုၢ်. ပမ့ၢ်ဖးဖဲလံာ်ယိၤၡူ, လံာ်ယိၤၡူအဆၢဒိၣ် 10 ဖဲန့ၣ်, ယဖးပျးသု, ကစၢ်ယွၤဒိကနၣ်ပှၤကညီအကလုၢ်ဒ်လဲၣ်. လံာ်ယိၤၡူအဆၢဒိၣ် 10 အဆၢဖိ 12 လၢ 14, တုၤနုၤတစု မုၢ်တနံၤလၢယွၤဟ့ၣ်လီၤကွံာ်ပှၤအမိၢ်ဖိလၢပှၤအံၣ်စရ့လးဖိအမဲာ်ညါန့ၣ်, စီၤယိၤၡူကတိၤတၢ်ဒီးယွၤဒီးစံးဝဲဒၣ်, လၢအံၣ်စရ့လးအမဲာ်ညါ မုၢ်ဧၢ, အိၣ်ကတီၢ်လၢကံၢ်ပူၤအလိၤ, ဒီးလါဧၢ, လၢအါယၤလိာ်အကစၢၢ်ကဆူၣ်န့ၣ်တက့ၢ်. ဒီးမုၢ်န့ၣ်အိၣ်ကတီၢ်, ဒီးလါန့ၣ်ဆၢထၢၣ်တုၤလၢပှၤဂီၢ်မုၢ်မၤဆၢတၢ်အၢလၢအဒုၣ်အဒါအလိၤလီၤ.